ဂီၤလၢအဂ့ၤ တမူတကိးသ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တနံၤညါယကဟဲဖးဖျါထီၣ်ပှၤလၢ အမၤစၢၤတၢ်သ့ၣ်တဖၣ်အမံၤသၣ်တစဲးဖိနီၤ, အဝဲ လၢမဟါလံနီၤ, လၢမဟါလံဆှၢဃီၤက့ၤ ဘၣ်ဆၣ်နာ်က့ဒီး ယသွီနုာ်ကဒါက့ၤလၢ အဝဲဒၣ်ပသရၣ်ဒိၣ်လွဲဖီအ bank account ပူၤန့ၣ် ဖဲမဂီၤအံၤလီၤ. ပှၤတၢတဂၤန့ၣ် လၢယအဲၣ်ဒိးဟဲပာ်ဖျါထီၣ်န့ၣ် သူဝဲဒၣ် Facebook န့ၣ်မံၤလၢ ဖံၣ်ဖိနီၤ, ဖံၣ်ဖိ ဒီးအမံၤနီၢ်ကီၢ်န့ၣ် မူလၢၢ်ထူ ဒီးအဟံၣ်ဖိဃီဖိန့ၣ်နီၤ, မူလၢၢ်ထူဒီးဟံၣ်ဖိဃီဖိနီၤ ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 57,065 ဘး ဒီး 23 စတၢၣ် 23 စတၢၣ်န့ၣ် ပှၤတဟ့ၣ်ယၤဘၣ်နီၤ, ကဲဝဲဒၣ် 57,065 ဘး, ဒီးအဝဲဒၣ်မၢလီၤဃာ်ယၤလၢမၢဟ့ၣ်လီၤလၢကညီတၢ်ပၢၢ်ဆၢမုၢ်နံၤန့ၣ် 50,000 မၢဟ့ၣ်မၤစၢၤဝဲဒၣ်ဖဲန့ၣ်န့ၣ်, ဒီးအိၣ်တ့ၢ်က့ၤဝဲဒၣ် အပိၢ် 765 ဘးန့ၣ်ဒီး ကဲဝဲဒၣ်ယတၢ်တဲဝဲ, အဃိသတးဒီးတၢ် 50,000 န့ၣ်နီၤ, ယသွီနုာ်ဃီၤလၢသရၣ်ဒိၣ်လွဲဖီအ bank account ပူၤဝံၤလံ, ယသွီနုာ်ဃီၤဝံၤလံ, ဒီးယတဲကျၢၤ အဝဲဒၣ်မူလၢၢ်ထူ အကစၢ်ဝံၤလံစ့ၢ်ကီး, အဝဲဒၣ်န့ၣ်မ့ၢ်ဝဲဒၣ် ဖဲမဟါ ပှၤဆှၢဃီၤဟ့ၣ်မၤစၢၤတၢ် တိခိၣ်ကတၢၢ်တဂၤန့ၣ်လီၤ. ဘၣ်စံးဘျုးစံးဖှိၣ်အဒိၣ်မး လၢမၤစၢၤသကိးကညီတၢ်ပၢၢ်ဆၢမုၢ်နံၤလၢတဘျီညါအံၤ, ဒီးခံဂၤတဂၤန့ၣ် မၢသူဝဲဒၣ်လၢအဖိခွါအမံၤ Philip ဝါ, Philip ဝါ, အဝဲဒၣ်န့ၣ် ဆှၢဃီၤဝဲဒၣ်စ့ဖဲမဟါန့ၣ် 57,067 ဘး, 57,000 ဒီးအပိၢ်တခါအံၤ 57,067 ဘးဒီး 69 စတၢၣ်, အ 69 စတၢၣ်တခါနာ်က့န့ၣ် ပှၤတဟ့ၣ်ယၤဘၣ်နီၤ, အဃိသတးဒီး ယန့ၢ်ဘၣ်ဝဲဒၣ်ထဲ 57,067 ဘးန့ၣ်လီၤ. ဒီးအဝဲဒၣ်မၢလီၤဃာ်ယၤလၢမၢမၤစၢၤကညီတၢ်ပၢၢ်ဆၢမုၢ်နံၤန့ၣ် 50,000, 50,000 ဒီး အဝဲဒၣ်အိၣ်ပိၢ်က့ၤဝဲဒၣ် 767 ဘးန့ၣ် တဲဝဲဒၣ်လၢအဟ့ၣ်လီၤယၤလၢသိပှ့ၤချါပှ့ၤန့ၣ်လီၤ. အဃိသတးဒီးဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် စ့ 50,000 န့ၣ် ယသွီနုာ်ဃီၤလၢသရၣ်ဒိၣ်လွဲဖီအ bank account ပူၤဝံၤလံ, ဒီးယတဲကျၢၤအကစၢ်ဝံၤလံစ့ၢ်ကီး, အဃိသတးဒီးဘၣ်စံးဘျုးစံးဖှိၣ် ဘၣ် Philip ဝါ အပၢ်ဒိၣ်မးန့ၣ်လီၤ. လၢအဝဲဒၣ်မၤစၢၤသကိးဝဲဒၣ်ကညီတၢ်ပၢၢ်ဆၢမုၢ်နံၤလၢတဘျီညါအံၤစ့ၢ်ကီးန့ၣ်လီၤ. ဒီးအကတၢၢ်တဂၤန့ၣ် အဝဲန့ၣ်ဆှၢသကိးဝဲဒၣ် အတံၤသကိးခဲလၢာ်န့ၣ် သၢဂၤ, အဝဲအံၤန့ၣ် ပှၤလီၢ်လံၤလီၤ တၢ်တဂၤအံၤန့ၣ် ဆှၢဃီၤစ့လၢ တၢ်မၤစၢၤကိးဘျီဒဲးနီၤ, ဖဲတၢ်မၤစၢၤအိၣ်န့ၣ် ဆှၢဃီၤဝဲဒၣ်ကိးဘျီဒဲးန့ၣ်လီၤ. သူဝဲဒၣ်မံၤလၢဆိဒံးထူ ကစၢ်ကိးလီၤသးလၢတံၤဆီဒံး, တံၤဆီဒံး, အဝဲဒၣ်ဖဲမဟါန့ၣ် ဆှၢဃီၤဝဲဒၣ်စ့ 14,414 ဘး, 14,414 ဘး, ဒီးအဝဲဒၣ်ဆှၢသကိးဝဲဒၣ်ခဲလၢာ်န့ၣ် သၢဂၤနီၤ, တၢတဂၤန့ၣ် အသူဝဲဒၣ် Facebook န့ၣ်လၢ Karen Love နီၤ, အမံၤန့ၣ်လၢမီၤကၠၤ မီၤကၠၤဒီးပှၤဟံၣ်ဖိဃီဖိ, ဒီးခံန့ၣ် ဆီဒံး, ဒီးအပှၤ ဆီဒံးချံတဲဝဲဒၣ်, ဒီးအပှၤဟံၣ်ဖိဃီဖိ, သၢန့ၣ် ကိးဝဲဒၣ်ဘီနံၤ, ဘီနံၤ ဒီးအဟံၣ်ဖိဃီဖိ မၤစၢၤသကိးဝဲဒၣ်စ့ 14,414 ဘးအံၤန့ၣ်, ဒီးအဝဲဒၣ်မၢလီၤဃာ်ယၤလၢတဲဝဲဒၣ် မၢဟ့ၣ်လီၤလၢကညီတၢ်ပၢၢ်ဆၢမုၢ်နံၤန့ၣ် 130,000 အိၣ်တ့ၢ်က့ၤဝဲဒၣ် 1,414 ဘးန့ၣ် တဲဝဲဒၣ်ဟ့ၣ်လီၤယၤသိပှ့ၤချါပှ့ၤ လၢယဟးထီၣ်ဟးလီၤအဂီၢ်န့ၣ်လီၤ. အဃိသတးဒီး 130,000 န့ၣ် ယသွီနုာ်ဃီၤလၢ အဝဲသရၣ်ဒိၣ်လွဲဖီအ bank account ပူၤဝံၤလံန့ၣ်လီၤ. အဝဲန့ၣ်မ့ၢ်ပဒီပုၢ်ဝဲၢ်ခံဒူၣ်ဒီးတဖုခဲလၢာ်န့ၣ် ကဲဝဲဒၣ်သၢ သၢဖု လၢမၤစၢၤသကိးဝဲဒၣ် ကညီတၢ်ပၢၢ်ဆၢမုၢ်နံၤန့ၣ်လီၤ. အဃိသတးဒီးပပာ်ဖှိၣ်ထဲလၢ တနံၤအံၤန့ၣ် ထဲသၢဂၤလၢမၤစၢၤဝဲ သၢဒူၣ်မၤစၢၤဝဲဒၣ်အံၤန့ၣ် ပန့ၢ်ဝဲဒၣ်စ့တၢ်မၤဘူၣ်န့ၣ် 230,000 တီတီ, 230,000, ဒီးအဃိသတးဒီးပမ့ၢ်ပာ်ဖှိၣ်ဒီးလၢမဟါ လၢအပူၤကွံာ်နီၤ ပဒိးန့ၢ်ဘၣ်ဝဲစ့တၢ်မၤစၢၤခဲလၢာ်န့ၣ် 430,000 ခံပီၢ်, ပာ်ဖှိၣ်ဒီး 230,000 န့ၣ် ကဲဝဲဒၣ်ပဒိးန့ၢ်ဘၣ်စ့လၢတၢ်မၤစၢၤကညီတၢ်ပၢၢ်ဆၢမုၢ်နံၤန့ၣ်ခဲလၢာ်န့ၣ် 660,000 ခံပီၢ်န့ၣ်လီၤ. 660,000 ခံပီၢ်. အဃိသတးဒီးအဝဲန့ၣ် ဘၣ်စံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢဟ့ၣ်မၤစၢၤသကိးတၢ်ဒိၣ်မးန့ၣ်လီၤ. ပှၤတနီၤနီၤန့ၣ် တဲဝဲဒၣ်လၢအဲၣ်ဒိးမၤစၢၤကစီဒီ ဘၣ်ဆၣ်နာ်က့ဒီးခီဖျိလၢ စ့တအါဘၣ်, မ့ၢ်မၤဝဲဒၣ်ဒီးကမၤဝဲဒၣ်ကန့ၢ်ဖဲ 50 ဖဲတပီၢ် မဲာ်ဆှး, ပှၤမ့ၢ်ဖးဖျါထီၣ်မံၤန့ၣ် ပာ်ဖျါမံၤတဘူၣ်ဘၣ်, တၢ်တခါန့ၣ်တလိၣ်ဆိကမိၣ်ဘၣ်နီၤ, တလိၣ်ဆိကမိၣ်ဘၣ် သုပာ်ဖှိၣ်ထီၣ်သးအဂၤအါထီၣ်အါထီၣ်ဘျီန့ၣ်ဒီး ကဲဝဲဒၣ်စ့တလိၣ်စ့ၢ်ကီးလီၤ. ပဟ့ၣ်ဂံၢ်ဟ့ၣ်ဘါလိာ်သးနီၤ. အဃိသတးဒီးအဝဲန့ၣ် ပလိၣ်ဘၣ်တၢ်မၤစၢၤန့ၣ် ဖးအါဒံးညါ, တနံၣ်ညါအံၤ 31 သီ January 2019 ကညီတၢ်ပၢၢ်ဆၢမုၢ်နံၤ, အဃိသတးဒီးတနံၤညါအံၤန့ၣ် ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.